အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel တဘျီတနံၤညါအံၤလၢယအိၣ်န့ၣ် လါ November 2 သီ 2025 ဟါလီၤခီန့ၣ်လီၤ. ကတဲတၢ်ဂ့ၢ်ကဒီးဘၣ်ဃးလၢတၢ်ဒုးတၢ်ယၤလၢ Russia ဒီး Ukraine န့ၣ်လီၤ. ဘၣ်မနုၤဃိလဲၣ် တၢ်တဝံၤဒံးဘၣ်ဒီးပဘၣ်တဲလီၤ. ဒီးမ့ၢ်တနံၤညါအံၤမၤဒီးသးက့လၢလဲၤတုၤဒီးဖျဲၣ်နီၤ, တၢ်ခံသီ, တၢ်တသီခံသီသၢသီအံၤ သမူသကိးသ့ၣ် Russia န့ၣ် ဆှၢဃီၤ drone အဖျၢၣ်လၢကထိကထိလၢ Ukraine အကီၢ်မ့ၢ်နီၤ, တၢ်လီၢ်လၢတလံၤလီၤ. ဘၣ်မနုၤဃိလဲၣ်နီၤ, တၢ်ဂီၤမူတခါအံၤ တမ့ၢ်လီၢ်လံၤဘၣ်အသီလီၤနီၤ. ခဲခဲအံၤန့ၣ်လၢ Ukraine အကီၢ်န့ၣ် -5 မ့ၢ်နီၤ, ဟးဂီၤ -5 အဃိသတးန့ၣ် တၢ်ဂိၢ်တၢ်ချ့ဒိၣ်မး, နီၣ်ဂံၢ်တၢ Russia ဂုာ်ကျဲးစၢးမၤဟးဂီၤဝဲဒၣ်မ့ၣ်အူဖးဆါ, ဒ်သိးကမျၢၢ်ဖိသ့ၣ်တဖၣ်န့ၣ် ထံမ့ၣ်အူဖးဆါတအိၣ်လၢၤဘၣ်, တအီၣ်ဘၣ်ထံကလၢာ်လၢၤဘၣ်, တမၤကလၢၤဘၣ်သးလၢၤဘၣ်, ဖီတၢ်တသ့လၢၤဘၣ်. နီၣ်ဂံၢ်ခံ လၢ front line တၢ်ဒုးပျီပူၤန့ၣ် ဒုးတၢ်ဆူၣ်မး ဒီးဘၣ်မနုၤဃိလဲၣ် Ukraine န့ၣ် ပမ့ၢ်က့ၤကွၢ်န့ၣ် ဒ်သိးပသ့ၣ်ညါအသိးလီၤ. အတၢ်ဂံၢ်တၢ်ဘါဒုးတပှဲၤသိးဝဲဒၣ် Russia ဘၣ်နီၤ, တပှဲၤသိးဘၣ်န့ၣ် လီၤတံၢ်လံ. အဃိသတးန့ၣ်ဒီး တၢ်လၢအမၤဝဲဒၣ်သ့န့ၣ် drone လၢဟဲဒီးခးပိၢ်ဖးလီၤ. လၢတၢ်မဲာ်ညါန့ၣ် လၢတၢ်ဒုးပျီပူၤန့ၣ် အဝဲသုးသ့ၣ်တဖၣ်လၢလဲၤဒုးတၢ်နာ်က့န့ၣ် တဟဲပှဲၤတန့ၢ်အါလၢၤဘၣ်နီၤ. ဒ်သိးပတဲန့ၣ် လဲၤဃီၤလၢကဘီယူၤ helicopter ဒီး လီၤတဲာ် လဲၤလၢမနုၤလီၤတဲာ် လဲၤလၢခီၣ်ဒီးအစံးတပံၤဘၣ်ခဲအံၤ တၢ်ဂိၢ်တၢ်ချံၣ် ဒ်သိးပတဲန့ၣ်မ့ၢ်နီၤ ခီဖျိလၢမူခိၣ်ကလံၤသီၣ်ဂီၤ တၢ်ဘၢဘၣ်သီ တၢ်လီၤဘျၢၣ်အဖီခိၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး Ukraine အီၤဒ်န့ၣ် ဒ်သိးလၢ အ image သုတဟးဂီၤတဂ့ၤနီၤ. နီၣ်ဂံၢ်တၢ ကမျၢၢ်ဖိထံဖိကီၢ်ဖိနာ်က့န့ၣ် ကနၣ်ထွဲခံက့ၤကဲ Ukraine ဒုးတၢ်ဒီး Russia လၢ front line တၢ်မဲာ်ညါန့ၣ် မ့ၢ်မၤသးဒ်လဲၣ်နီၤ. ကိးမုၢ်နံၤန့ၣ် ပနၢ်ဟူဝဲဒၣ်လၢမ့မ့ၢ် Russia န့ၣ် တဲဝဲဒၣ်သးထီၣ်န့ၢ်တၢ်လီၤဝဲန့ၣ် သးမၤန့ၢ်တၢ်လီၤဝဲအံၤ မနုၤမတၤနီၤ အအိၣ်ထဲအနၢၤလဲၤလဲၤလီၤ. အဃိန့ၣ်ဒီး ဒ်သိးလၢတၢ်ကစီၣ်သ့ၣ်တဖၣ်အံၤလၢဟဲဝဲဒၣ်ဒီးသုတဒုးလီၤဆံးလီၤစှၤလီၤဝဲဒၣ် Ukraine ထံဖိကီၢ်ဖိကမျၢၢ်အသးတဂ့ၤ, ဒီး donation ပှၤလၢအမၤစၢၤဒၣ် donor သ့ၣ်တဖၣ်န့ၣ် အသးတဂ့ၤအဂီၢ်န့ၣ် Ukraine န့ၣ် ဘၣ်တဲဆူၣ်သးစ့ၢ်ကီးလၢတမ့ၢ်ဘၣ်, Russia တဲဝဲဒၣ်တမ့ၢ်ဘၣ်. နာ်က့လီၤဆီဒၣ်ခဲအံၤ ပကတဲဝဲဒၣ်လၢနထံၣ်ဝဲဒၣ်တၢ်ဂီၤမူက့ၤမ့ၢ်နီၤ လၢ front line တၢ်ဒုးပျီပူၤန့ၣ် လီၤဆီဒၣ်လၢ Donetsk မ့ၢ်နီၤ, တၢ်လၢ Donetsk န့ၣ် အိၣ်ဝဲဒၣ်ဒီးဝ့ၢ်တဖျၢၣ်လၢအရ့ဒိၣ်မး လၢပတဲဝဲဒၣ်အဂ့ၢ်တဘျီတဘျီကိးဝဲဒၣ်လၢဝ့ၢ် Pokrovsk မ့ၢ်နီၤ, ဝ့ၢ် Pokrovsk ဝ့ၢ် Pokrovsk န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအရ့ဒိၣ်မးလၢ logistic အဂီၢ်န့ၣ်လီၤ. Ukraine ကဟဲထီၣ်လၢတၢ်မဲာ်ညါန့ၣ် ကဘၣ်ခီဖျိဒီးဝ့ၢ် Pokrovsk တဖျၢၣ်အံၤ, မ့မ့ၢ်လၢ Russia န့ၣ် မ့ၢ်မၤန့ၢ်ဝဲဒၣ်ဝ့ၢ် Pokrovsk တဖျၢၣ်အံၤန့ၣ် ဆူမဲာ်ညါကထီၣ်ဆူမဲာ်ညါန့ၣ် ခီပညီ logistic လၢအဂီၢ်န့ၣ် မ့ၢ်တၢ်လၢအဝဲဒၣ် အသၣ်မ့ၢ်နီၤ, မ့ၢ်တၢ်လၢအသၣ်လီၤအုးလၢတၢ်ဂ့ၢ်စဲးန့ၣ်အဃိန့ၣ် အဝဲဒၣ် Russia ဒုး claim ဝဲဒၣ်လၢသးထီၣ်န့ၢ်လံ မ့မ့ၢ် Ukraine န့ၣ် တဲဝဲဒၣ်လၢတမ့ၢ်ဘၣ်. သနာ်က့န့ၣ် သုးခိၣ်လၢအလီၤ in charge လၢတၢ်မဲာ်ညါန့ၣ် တူၢ်လိာ်ဝဲလၢမ့ၢ်ခဲခဲန့ၣ် Ukraine ဒုးလၢတၢ်ဒုးပျီတၢ်မဲာ်ညါဒုးဖးနးယၤ, ဒုးဒုးဒုး သနာ်က့န့ၣ် ဖးနးယၤခဲခဲလၢ ထဲဝဲပှဲၤတန့ၢ်လၢၤဘၣ်န့ၣ်လီၤ. ကဲလၢတၢ်ဒ်အံၤအဖီခိၣ်န့ၣ် မ့ၢ်ဝဲဒၣ် Russia တၢ်ခွဲးတၢ်ယာ်အဂီၢ်လၢ ဝ့ၢ်ပူၤဟီဒီး ခးတပျုာ်ဒၣ်လၢ drone လၢတၢ်မဲာ်ညါနာ်က့ဒီးထီၣ်ဝဲဒၣ်တၢ်လီၢ်ဒ်အံၤအဖီခိၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်ဒီးလၢမ့ၢ် ဘၣ်ဃးဒီးအမဲရကၤကဟ့ၣ်ဝဲဒၣ် Russia, sorry, ကဟ့ၣ်ဝဲဒၣ် Ukraine အ missile လၢပကိးဝဲဒၣ် Tomahawk မ့ၢ်ဂ့ၤ, JASSM မ့ၢ်ဂ့ၤ လၢပတဲသးလၢအပူၤကွံာ်န့ၣ် ခဲခဲန့ၣ်လၢ Pentagon လၢဟံၣ်ဝါနာ်က့န့ၣ်နီၤ ပှၤသံကွၢ်ဒီးဝဲဒၣ်ဘၣ်ဃးလၢတၢ်ဂ့ၢ်တခါအံၤဒီး အဝဲသ့ၣ်တဲဝဲဒၣ်လၢ Pentagon ဒုး အမ့ၢ်ဟ့ၣ်ဝဲဒၣ် JASSM နီၤ, JASSM န့ၣ် ခးတၢ်န့ၢ်တုၤလၢ 1000 ညါနီၤ, ပတဲလၢ 1000 အစှၤကတၢၢ်န့ၣ်အန့ၣ်မ့ၢ်နီၤ. အဃိန့ၣ် မ့ၢ်ဟ့ၣ်ဝဲဒၣ် JASSM ဒုး အတမ့ၢ်တၢ်လၢအကမၤဘၣ် စံးမၤလီၤစှၤဝဲဒၣ်အမဲရကၤ တၢ်စုတၢ်ကဝဲၤလၢ stock မးလၢ godown ပူၤဘၣ်. မ့မ့ၢ်လၢ Tomahawk န့ၣ် မ့ၢ်ဝဲဒၣ်တၢ်လၢအကီဒိၣ်မးလၢအဝဲ Donald Trump ကီၢ်ခိၣ်ကဘၣ်ဆၢတဲာ်ဝဲ. ဘၣ်ဆၣ်န့ၣ်ခဲခဲန့ၣ် ကီၢ်ခိၣ် Donald Trump န့ၣ် ကွၢ်ဝဲဒၣ်လၢတၢ်အိၣ်သးယံာ်ဒီး အသးထီၣ်ဝဲဒၣ် Russia ယံာ်မ့ၢ်နီၤ, လၢတၢ်အိၣ်သးဒ်ဖီခိၣ်လၢတပာ်ကဲအီၤဘၣ် တကနၣ်အီၤဘၣ် မၢမၤတၢ်မုာ်တၢ်ခုၣ်တမၤဘၣ်နီၤ, လၢန့ၣ်တဂၤဒီး မၢဟ့ၣ်လီၤကီၢ်ဒီးတဟ့ၣ်ဘၣ်. အဃိသတးန့ၣ်ဒီး မ့ၢ်ဘၣ်ဒုးဒံးဟီဒုဒီး အဝဲဒၣ် အမဲရကၤန့ၣ် မ့ၢ်ကဘၣ်ဟ့ၣ်အကဘၣ်ဆါ Tomahawk မ့ၢ်ဂ့ၤ JASSM မ့ၢ်ဂ့ၤ မ့မ့ၢ်လၢန့ၣ် EU ကပှ့ၤန့ၢ် EU မ့ၢ်ပှ့ၤန့ၢ်ဟီဒုဒီး မ့ၢ်ကဘၣ်ဆါခဲန့ၣ် တၢ်တဲသကိးဒီးဝဲဒၣ်လၢအဂ့ၢ်အိၣ်ထီၣ်ဒီးဝဲဒၣ်န့ၣ်လီၤ. အဃိသတးန့ၣ် ဟံၣ်ဝါတဲဝဲဒၣ်ခဲခဲန့ၣ် the final decision နီၤ, တၢ်ဆၢတဲာ်လီၢ်ခံကတၢၢ်န့ၣ် ပှၤအိၣ်ခိးလၢ Donald Trump မ့ၢ်ဆဲးလီၤမံၤန့ၣ် ဆှၢဝဲဒၣ်သ့လီၤမ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ် desire နီၤ, အဝဲဒၣ် Zelensky Ukraine အကီၢ်ခိၣ် အတၢ်လိၣ်ဘၣ်တခါစ့ၢ်ကီးလၢခဲခဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးန့ၣ်လီၤ. ဒီးတဲဝဲဒၣ်လံ ဟ့ၣ်သးတၢ်စုတၢ်ဝဲၤလၢအဂ့ၤ တၢ်စုတၢ်ဝဲၤလၢ အဝဲ ထီၣ်ဘးမူးနီၢ်နီၢ်မ့ၢ်နီၤ, ဒ်သိးလၢသးတၢ်ဂံၢ်တၢ်ဘါကလၢပှဲၤန့ၣ် သးတဒုးဒၣ်တုၤလၢအနံၣ် 10 ဘၣ်. တၢ်လၢန့ၣ်တဂၤတအဲၣ်ဒိးမၤဝံၤတၢ်ဒုးနီၤ, အဝဲအဲၣ်ဒိးမၤဝံၤနာ်က့န့ၣ် မၤဝံၤတဂၤသ့ဝဲလဲၣ်. ဒီးမ့ၢ်ဘၣ်ဟ့ၣ်လီၤကီၢ်န့ၣ် ဟ့ၣ်လီၤစ့ၢ်ကီးဘၣ်မ့ၢ်နီၤ. အဝဲတခါဒီးအိၣ်ဝဲဒၣ်လၢ progress လၢတၢ်ရဲၣ်တၢ်ကျဲၤအဖီခိၣ်န့ၣ်လီၤ. ကဲခဲခဲအံၤန့ၣ် ပကလဲၤဝဲဒၣ်ဆူ မ့မ့ၢ်လၢတၢ်ဒုးတၢ်ယၤဒီး ပသ့ၣ်ညါတၢ်လီၤမ့ၢ်နီၤ, Russia ဒီးပာ်ဖျါဒီးအမျိာ် ပာ်ဖျါဒီးအစုကဝဲၤ, Russia တဲဝဲဒၣ် အဝဲဟဲမဟါကအု အပာ်ဖျါဝဲဒၣ်အ ballistic missile လၢခးကွၢ်ဝဲဒၣ်န့ၣ် အတၢ် success မ့ၢ်ဧါ, ဒီးခးဝဲဒၣ်ဒီးအ torpedo Poseidon လၢထံလာ်နာ်က့န့ၣ် အတၢ် success မ့ၢ်ဧါ, တဲဝဲတၢ်သ့ၣ်တဖၣ်န့ၣ် တမ့ၢ်လၢပအဲၣ်ဒိးမၤဆဲးအဲၣ်မၤဆဲးခွဲးပ ပှၤထံကီၢ်ဂၤတမ့ၢ်ဘၣ်နီၤ, ပအိၣ်ဝဲဒၣ်လၢ ခီပညီတၢ်ရဲၣ်တၢ်ကျဲၤလၢထီဘိန့ၣ် ပ test ကွၢ်ဝဲဒၣ်တၢ်စုတၢ်ဝဲၤလၢပတ့ထီၣ်လၢအသီသီန့ၣ်လီၤ. လၢအဂီၢ်ခီန့ၣ် easy လီၤ. ဘၣ်ဆၣ်န့ၣ် ပှၤလၢအကွၢ်တၢ်သ့ၣ်တဖၣ်န့ၣ် အဝဲန့ၣ် တမ့ၢ်တၢ်လၢအ easy ဘၣ်နီၤ, နတၢ်ဖံးတၢ်မၤန့ၣ် တဘၣ်ဘၣ်နီၤ. ဘၣ်မနုၤဃိလဲၣ် ပှၤတြီဝဲတဘၣ်ခးကွၢ်ဝဲဒၣ် တၢ်စုတၢ်ဝဲၤလၢဃီမနုၤ ဘၣ်ဆၣ်န့ၣ် Russia န့ၣ်မၤလီၤ. အဝဲမ့ၢ်မၤန့ၣ် အဝဲတဲဝဲဒၣ်လၢ တမ့ၢ်လၢသးမၤ သးဆှၢဝဲဒၣ် signal လၢသးကစဲးခိးဝဲညီနီတဂၤဘၣ်နီၤ. ကဲခဲအံၤန့ၣ် ကထံၣ်ဝဲဒၣ်လၢ North Korea အနီၣ်တယၢ်ဒီး ပအိၣ်ဖျါထီၣ်ဝဲဒၣ် ပကတဲသးတစဲးဖိနီၤ. ခဲခဲအံၤန့ၣ် က့ၤကဒါက့ၤဝဲဒၣ်လၢ Kursk area လၢအပူၤကွံာ် Ukraine ထီၣ်န့ၢ်ဝဲဒၣ် Russia အကီၢ်တက့ဖိတပဲဖိသ့ၣ်သ့ၣ်နီၣ်ဒီး လၢပတဲလိာ်သး Kursk area ဖဲဖဲန့ၣ် လၢမုၢ်ထီၣ်ကလံၤစိးဖဲန့ၣ် ဒီးလၢလီၢ်ခံန့ၣ် ထံၣ်ဧါ North Korea အသုးဟဲဒုးစၢၤန့ၢ်ဝဲဒၣ် Russia ဒီး Russia ဟံးက့ၤဝဲဒၣ်န့ၣ် ဒီးခဲခဲ Russia ဝဲနုာ်လီၤပၠးလၢ Ukraine အကီၢ်ပူၤန့ၣ် သ့န့ၢ်အါထီၣ်ဒီးဝဲဒၣ်ကယီကယီ. ကဲခဲခဲအံၤလၢ Ukraine ဖီၣ်န့ၢ်ဝဲဒၣ် North Korea အသုးအိၣ်တ့ၢ်ဒံးဝဲဒၣ်ခံဂၤဒံး ဒီးတၢ်ပာ်စၢၤကနၤလီၤ တၢ်ကွၢ်ထွဲကနၤမးလီၤ ပှၤသ့ၣ်တဖၣ်န့ၣ် ခဲခဲန့ၣ် အ mental တမၤတၢ်ဘၣ်မ့ၢ်နီၤ. မ့ၢ်ပှၤကမၤသံယၤ မ့ၢ်ပှၤကဆှၢက့ၤယၤ မ့ၢ်ပှၤကမၤယၤကလဲၣ်နီၤ. ဒီးအဝဲလၢတၢ်ပာ်ဃာ်အလီၢ်ဖီခိၣ်ဒီးတၢ်သမံသမိးအလီၢ်ဖီခိၣ်န့ၣ် တဲဝဲဒၣ်လၢ North Korea documentary ပှၤလၢ တမ့ၢ် North Korea, sorry, South Korea နီၤ. ဘၣ်မနုၤဃိလဲၣ် တၢ် Korea တကိး Korea ဒီးအနၢ်ပၢၢ်လိာ်သးအကျိၤမ့ၢ်နီၤ. လၢတဒူၣ်အီၤဒ်ဒီးအလဲၤတမ့ၢ်အတဲကီၤလၤဝါဘၣ်ဘၣ် လဲၤဒုးတၢ်ဒီးပှၤဖီၣ်န့ၢ်အီၤတရၢမ့ၢ်ဂ့ၤ အသံမ့ၢ်ဂ့ၤမ့ၢ်နီၤ န့ၣ်တၢ်ဒုးပျီသ့ၣ်တဖၣ်န့ၣ် ဒီးမဲာ်ထံဒီးမဲာ်နိစ့ၢ်ကီးလီၤနီၤ. ဒီးအဝဲ ပကတဲယဲလဲၣ်နီၤ လၢ South Korea တခီပၤန့ၣ် အဝဲ Ukraine ကိးန့ၢ်ဝဲဒၣ်ပှၤလၢ အမၤဝဲဒၣ် documentary ပှၤလၢအထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤတရၢန့ၣ်မ့ၢ်နီၤ. အတမ့ၢ်ဝဲဒၣ်ပှၤမၤတၢ်ကစီၣ်ဘၣ် အကဲဝဲဒၣ်ပှၤလၢအထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤ documentary ဒီး ပှၤပာ်ဃာ်ဝဲဒၣ်တၢ်စံၣ်စိၤပူၤသ့ၣ်တဖၣ်န့ၣ်မ့ၢ်နီၤ. အဝဲ ကိးန့ၢ်ဝဲဒၣ်ဒီး မၢဝဲဒၣ်လၢ interview ဝဲဒၣ်ပှၤ North Korea လၢတၢ်ဖီၣ်ဃာ်လၢ Ukraine စုပူၤခံဂၤန့ၣ်မ့ၢ်နီၤ. သုးခံဂၤန့ၣ်ဒီး သံကွၢ်ဝဲဒၣ်ဒီးတဲဝဲဒၣ်လဲၣ် တဲဝဲဒၣ်ဒ်အံၤမ့ၢ်နီၤ. တဲဝဲဒၣ်တၢ်ခံဂၤအံၤန့ၣ် အဘၣ်သးက့ၤလၢဟံၣ်မ့ၢ်နီၤ. အမၢပှၤက့ၤဆှၢက့ၤအီၤလၢအဟံၣ်အဃီမ့ၢ်ဒီး တၢ်အိၣ်လၢ North Korea မ့ၢ်ဧါ, အမၢပှၤက့ၤဆှၢက့ၤအီၤန့ၣ်လီၤ. ဒီးခဲခဲန့ၣ် တဲဝဲအအိၣ်ဒၣ်န့ၣ် တၢ်အိၣ်ဆူၣ်အိၣ်ချ့အတဘၣ်လီၢ်ဘၣ်စးဘၣ်. ဒီးအဝဲသ့ၣ်န့ၣ် အ mental တမၤတၢ်အါဘၣ် ပျံၤတၢ်ဖုးတၢ်ဒ်သိးတဲမ့ၢ်နီၤ. မ့ၢ်အိၣ်ယံာ်ယံာ်ဒီး မ့ၢ်ပှၤကမၤယၤကလဲၣ် ပှၤကမၤသံယၤ ပှၤကမၤတၢ်ခါခါမးယၤ. အဃိန့ၣ်ဒီးတဲဝဲဒၣ်လၢမၢပှၤက့ၤဆှၢက့ၤအဝဲသ့ၣ်န့ၣ်လီၤ. ဒီးဖဲဖဲအတၢ်ကီတခါလၢ ပှၤကက့ၤဆှၢအဂီၢ်န့ၣ် ဘၣ်မနုၤဃိလဲၣ် တၢ်လၢထံတဘ့ၣ်ကီၢ်တဘ့ၣ်မ့ၢ်ဒုးလိာ်သးန့ၣ် တမူတကိးသ့ၣ်အိၣ်ဝဲဒၣ်ဒီး UN အတၢ်သိၣ်တၢ်သီလၢ အဝဲဒၣ်နမ့ၢ်ဖီၣ်န့ၢ်သုးမ့ၢ်ဂ့ၤဒီး နမ့ၢ်ဖီၣ်န့ၢ်ဝဲဒၣ်သုးလၢအသံမ့ၢ်ဂ့ၤ အမူမ့ၢ်ဂ့ၤန့ၣ် နကဘၣ်ပာ်ကဲမ့ၢ်နီၤ နကဘၣ်ပာ်ကဲအဝဲသ့ၣ်. အဃိန့ၣ်ဒီးလၢတၢ်သိၣ်တၢ်သီအခါလာ်န့ၣ် ကဲပှၤတရၢန့ၣ် လီၤတံၢ်လၢအမ့ၢ်က့ၤဒုး ပှၤကမၤသံအီၤလီၤ. ပှၤဟ့ၣ်အီၤတၢ်စံၣ်ညီၣ်လီၤ. ဘၣ်မနုၤဃိလဲၣ် ဖဲလၢအဝဲသ့ၣ်ဟဲန့ၣ် ပှၤတဲအီၤလၢနတဘၣ်ဒိးဖှိၣ်နသးဘၣ် နမ့ၢ်သ့ၣ်ညါလီၤလၢ ပှၤကဖီၣ်နၤလီၤန့ၣ် နကလီၤလၢပှၤစုပူၤလၢ နဘၣ်မၤသံလီၤနသးမ့ၢ်နီၤ. နဘၣ်ကွံာ်သံလီၤနသးလၢမ့ၣ်ပိၢ်တခါခါ လၢတဒူၣ်အီၤဒ်န့ၣ် ခီဖျိသးလၢမ့ၢ်တဲတကပၤလၢအဝဲဟဲဝဲဒၣ်လၢ North Korea တၢ်သိၣ်တၢ်သီဟီဒ်န့ၣ် အတမၤထွဲဘၣ်. အဃိန့ၣ်န့ၣ် အဝဲလီၤဝဲဒၣ်လၢဒုၣ်ဒါစုပူၤဒီးပှၤစံးအဲၣ်ဒိးတၢ်ဂ့ၢ်တၢ်ကျိၤဒီးဖျါထီၣ်ခဲလၢာ်ခဲဆ့လီၤ. အဝဲန့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်. အဃိသတးန့ၣ်ဒီး အဝဲသ့ၣ်မ့ၢ်က့ၤ ပှၤမ့ၢ်က့ၤဆှၢဘၣ်ဖုးန့ၣ် ပှၤဘၣ်ယိၣ်ဝဲဒၣ်လၢအကက့ၤသံလီၤ. အကစၢ်တက့ၤသံတက့ၤသံဆိကမိၣ်နီၤ ကနီၣ်ဘၣ်ဖိ ကနီၣ်ဘၣ်မါ ကနီၣ်ဘၣ်ဟံၣ်ဃီ သနာ်က့မ့ၢ်က့ၤန့ၣ်လဲၣ်န့ၣ် ပှၤဘၣ်ယိၣ်ဝဲဒၣ်လၢပှၤကမၤသံလီၤအဃိန့ၣ် ပှၤတပျဲက့ၤအီၤဘၣ်. သနာ်က့အဝဲသ့ၣ်တရၢဒီးဃ့က့ၤဝဲဒၣ်န့ၣ်လီၤ. အဝဲန့ၣ်က့ ပြဿနာ တမူစ့ၢ်ကီး အဝဲလၢ Kursk area ထံၣ်ဧါ အဝဲလဲၤထီၣ်န့ၢ်ဝဲဒၣ် လဲၤထီၣ်န့ၢ်စၢၤဝဲဒၣ် Putin အတၢ်လီၢ်သ့ၣ်တဖၣ်န့ၣ်ဒီး မၤနၢၤဒၣ်ဝဲဒၣ် ဖဲဖဲန့ၣ်လီၤ. ပသ့ၣ်နီၣ်ထီၣ်က့ၤလၢပူၤကွံာ်တကလးတကလးခံကထိ လၢအဝဲသ့ၣ်လဲၤဒုးဝဲဒၣ် Kursk area မ့ၢ်နီၤ. ဘၣ်မနုၤဃိလဲၣ် North Korea ဒီး Russia န့ၣ် အဝဲသ့ၣ် sign ဝဲဒၣ်တၢ်အၢၣ်လီၤဒီဒူၣ်ဒီထၢလီၤ လၢပှၤခံဂၤအံၤန့ၣ် အဝဲဖီၣ်လိာ်စုမၤသကိးတၢ်နီၤ သံဃုာ်မူဃုာ် ဒီးမ့ၢ်လိၣ်တၢ်စုတၢ်ဝဲၤဆှၢ မ့ၢ်လိၣ်သုးဆှၢနီၤ အပတီၢ်တုၤလၢညါ ဘၣ်မနုၤလဲၣ် ပမ့ၢ်ကကွၢ် Russia န့ၣ် ပှၤပီဒီးန့ၣ် ရှဲရှဲဖိပျီပျီဖိန့ၣ် အိၣ်ဝဲဒၣ် North Korea လီၤနီၤ. ပှၤ Russia မ့ၢ်နၢအုၣ်ဒီး အဝဲနၢအုၣ်ပိာ်ပှၤခံလီၤ. Russia မ့ၢ်နၢမူဒီး အဝဲနၢမူပိာ်ပှၤခံလီၤ. ဒ်သိး North Korea မ့ၢ်နီၤ အတဒ်သိးတရူးဘၣ် နကွၢ်တၢ်လီၤဆီန့ၣ် မ့မ့ၢ်လၢတရူးန့ၣ် တရူးအလံာ်မးမ့ၢ်ညါဒ်သိးပတဲန့ၣ် အဝဲပီဒီး Russia နာ်က့န့ၣ် ဒ်သိးလၢ Russia မ့ၢ်နၢအုၣ်န့ၣ် အဝဲသုတဖျါ အဝဲသုတနၢအုၣ်ပိာ်ဝဲဒၣ် Russia ခံတဂ့ၤအဂီၢ်န့ၣ် အဝဲမၤသးသ့မးနီၤ တပာ်သး ရှဲရှဲပျီပျီဘၣ် ပၢတုၤလၢကမၤဝဲဒၣ်ကဆှၢဝဲဒၣ်သုးကဆှၢပျီပျီရှဲရှဲ အမၤဘၣ်သနာ်က့တၢ်လီၢ်ခံန့ၣ် အဝဲသ့ၣ်ကူၣ်တၢ်အိၣ်မ့ၢ်နီၤ. အဝဲလၢပတဲဘၣ်န့ၣ်လိာ်သးတကဲးမ့ၢ် ကဲယကလဲၤဝဲဒၣ်ဆူမဲာ်ညါတခါ သမူသကိးသ့ၣ်နီၤ ယကတဲဝဲဒၣ်တၢ်ဂ့ၢ်တခါလၢ အဘၣ်ဃးဝဲဒၣ် လၢ Europe တစဲးဖိနီၤ Europe ထံကီၢ်သ့ၣ်တဖၣ်န့ၣ်နီၤ ဂုာ်ကျဲးစၢးမၤဆူၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢဒီး ဖဲယကဒုးနဲၣ်သု title တခါ အနီၢ်ကီၢ်န့ၣ် တဘျုးလါလံနီၤ အဝဲ Friedrich Merz လၢခဲခဲကဲဝဲဒၣ် Germany အကီၢ်ခိၣ်န့ၣ် တဲဝဲဒၣ်ခဲခဲန့ၣ် Germany န့ၣ် sorry ခဲခဲန့ၣ် Germany န့ၣ် အကိးထီၣ်ဝဲဒၣ်အသကိးဒ်သိး France မ့ၢ်ဂ့ၤ UK နီၤ Italy မ့ၢ်ဂ့ၤန့ၣ်လၢ က share သကိးဝဲဒၣ် အက share လိာ်သးလၢဘၣ်ဃးလၢ nuclear တၢ်စုတၢ်ကဝဲၤမ့ၢ်နီၤ. အဝဲအံၤလၢယဒုးနဲၣ်ဝဲဒၣ်သုတၢ်ခိၣ်တီနီၤ ဘၣ်မနုၤအဃိလဲၣ် ခဲခဲန့ၣ် ပသ့ၣ်ညါဝဲဒၣ်လၢ အဝဲ Germany အကီၢ်ပူၤန့ၣ် အအိၣ်ဝဲဒၣ်ဒီး nuclear လၢအမ့ၢ်ဝဲဒၣ်အမဲရကၤတၢ် လၢအမဲရကၤ transfer ဃာ်ပာ်စၢၤဝဲဒၣ်ဖဲဖဲန့ၣ် လၢတၢ်ဒီသဒၢဝဲဒၣ် global security တမ့ၢ်ထဲဒီသဒၢ Germany ဘၣ်, တမ့ၢ်ထဲဒီသဒၢ EU ဘၣ်, ဒီသဒၢဝဲဒၣ်ဒုၣ်ဒါလၢကဟဲကမၤဟးဂီၤတၢ်တပူၤလၢ်လၢ်န့ၣ် အဝဲဒၣ်အမဲရကၤမ့ၢ်ဘၣ်ထုးထီၣ်သူဝဲဒၣ် nuclear လၢအဘူးဖဲန့ၣ် တခွဲးတခွီဒီးကထုးထီၣ်သူဝဲဒၣ်ဖဲအဆီလီၤဝဲဒၣ်လၢ ဆီလီၤပာ်ဃာ်ဝဲဒၣ်လၢ Italy မ့ၢ်ဂ့ၤ, လၢ Germany မ့ၢ်ဂ့ၤ, Turkey မ့ၢ်ဂ့ၤ, ဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးအဃိန့ၣ်ဒီး Friedrich Merz တဲဝဲဒၣ်လၢဘၣ် ခီပညီတၢ်တဲသကိးဒုးတဲသကိးဃ့ထီၣ်ဝဲဒၣ်, ဘၣ်ဆၣ်သနာ်က့န့ၣ် ကဘၣ်ပလီၢ်သူၣ်ပလီၢ်သးဝဲဒၣ်ဒ်သိးလၢကဟးရှဲဝဲဒၣ်ဒ်သိးလၢ အဝဲသုတဘၣ်ဒိဘၣ်ထံးဝဲဒၣ်လၢ executive protection shield over Europe တၢ်ဒီသဒၢလၢအမဲရကၤဆီလီၤပာ်ဃာ်န့ၢ်အီၤတဂ့ၤအဂီၢ်န့ၣ်လီၤ. ဒီးပကတဲလၢအဂ့ၢ် ယကဒုးနဲၣ်ဝဲဒၣ် ယကက့ၤကဒါက့ၤလၢယ video ခဲခဲအံၤန့ၣ် Euro န့ၣ် သမူသကိးသ့ၣ် ပထံၣ်ဘၣ်ဝဲဒၣ်လၢ sorry ပထံၣ်ဘၣ်ဝဲဒၣ်လၢထံကီၢ်လၢအမ့ၢ်ဝဲဒၣ် အပာ်လီၤသးလၢ super power ဒ်သိးလၢ France မ့ၢ်ဂ့ၤ, Germany မ့ၢ်ဂ့ၤ, Italy မ့ၢ်ဂ့ၤနီၤ. ပမ့ၢ်တဲလၢထံကီၢ်လၢ Euro, Euro လၢန့ၣ်တခီပၤန့ၣ်နီၤ အဝဲဒၣ် အါတက့ၢ်ကီၢ်သၢဘ့ၣ်လီၤ ပကကိးထီၣ်အမံၤအါတက့ၢ် မၤသးအနီၢ်ဒိၣ်ယံမ့ၢ်နီၤ. ဒီး Germany ဟီန့ၣ် ကဲဝဲဒၣ်ကီၢ်ခံဘ့ၣ်တဘ့ၣ်လၢမၤစၢၤဝဲဒၣ် Ukraine တၢ်စုတၢ်ကဝဲၤ အါမး ဟ့ၣ်လီၤဝဲဒၣ် Leopard 2 ဟ့ၣ်လီၤဝဲဒၣ်မျိာ် ဟ့ၣ်လီၤဝဲဒၣ် တၢ်မနုၤတၢ်မတၤသ့ၣ်တဖၣ်န့ၣ် ဒီဒိၣ်ဒီထၢညါမ့ၢ်နီၤ. ဒီးအဝဲ အဃိန့ၣ် ခဲခဲအံၤန့ၣ် Germany န့ၣ် အဲၣ်ဒိး play ဝဲဒၣ်ဒ်သိးလၢ အအဲၣ်ဒိးဂဲၤဝဲဒၣ်ဒ်သိးပာ်ဖျါထီၣ်သးလၢ ခဲခဲအံၤန့ၣ် လၢ Euro ထံကီၢ်လၢန့ၣ်တခီပၤန့ၣ် အဝဲကမ့ၢ်ဝဲဒၣ် number one ထံကီၢ်တဘ့ၣ်လၢ ကဘၣ်ကဲတၢ်ခိၣ်မ့ၢ်နီၤ, ကဘၣ် lead ဝဲဒၣ် Euro member ထံကီၢ်သ့ၣ်တဖၣ်မုၢ်တနံၤ မ့ၢ်ဘၣ်ဒုးလိာ်သးဒီးဒုၣ်ဒါဒ်သိး Russia မ့ၢ်ဂ့ၤ တရူးမ့ၢ်ဂ့ၤ whatever နီၤ ပှၤတဖုဖုမ့ၢ်ဂ့ၤန့ၣ် နကဲခဲခဲတၢ်ဖ့ၣ်ဆၢအီၤဒ်န့ၣ် အနးကတၢၢ်န့ၣ်လၢ Russia လီၤမ့ၢ်နီၤ ပသ့ၣ်ညါလီၤ. အဃိသတးန့ၣ်နီၤ တဲဝဲဒၣ်ခဲခဲန့ၣ် Germany န့ၣ် လၢအဝဲ try to play ဝဲဒၣ်ကကဲဝဲဒၣ် leader လၢက lead ဝဲဒၣ်ကပၢဝဲဒၣ် Euro ထံကီၢ်သ့ၣ်တဖၣ်လၢက ready ဝဲဒၣ်လၢတၢ်ဒုး လၢအဝဲသ့ၣ်တဲဝဲဒၣ်ထီဘိလီၤ 2029 2030 something ဖဲန့ၣ်မ့ၢ်နီၤ. အဃိန့ၣ် ခဲခဲပထံၣ်ဘၣ်လၢထံကီၢ်တနီၤနီၤလၢ Euro member သ့ၣ်တဖၣ်န့ၣ်န့ၣ် တနီၤနီၤန့ၣ် အဝဲသ့ၣ်က ready န့ၣ်လၢ 2030 တနီၤနီၤန့ၣ် 2029 whatever မ့မ့ၢ်လၢ Germany န့ၣ် အစဲးခံကတၢၢ်န့ၣ် 2029 န့ၣ် အကဘၣ် ready ဝဲဒၣ်လၢ တၢ်ဒုးလီၤ. တၢ်ဒုးကအိၣ်ဒီးဖဲလဲၣ်တမံၤလဲၣ်န့ၣ် အကဘၣ် ready လီၤ. ဘၣ်မနုၤဃိလဲၣ်နီၤ ဒ်သိးအဝဲသ့ၣ်န့ၣ် Euro ထံကီၢ်သ့ၣ်တဖၣ် ပသ့ၣ်ညါလီၤနီၤ အဝဲမ့မ့ၢ်လၢ Donald Trump ကီၢ်ခိၣ်ပၢဝဲဒၣ်စိၤကတၢၢ်ခဲန့ၣ် အဲၣ်ဒိးဝဲဒၣ်ပှၤသ့ၣ်တဖၣ်န့ၣ် ဝံထီၣ်သးဆၢထၢၣ်လၢနီၢ်ကစၢ်မၤကစၢ်က့ မနုၤမတၤမ့ၢ်ဧါ. ဒီးပတဲတသ့ဘၣ်နီၤ အဝဲဒၣ် မ့ၢ်တဲ 2029 30 ဒီး အကဘၣ်ဝဲဝဲဒၣ်ဖဲ Donald Trump စံၣ်လီၤဝံၤကီၢ်ခိၣ်လီၢ်ခံလီၤ. Donald Trump မ့ၢ်သးကဲဒံးဟီဒ် အဝဲကလဲၤသးကဲလီၤ. အဒိ Donald Trump မ့ၢ်တကဲလၢ မ့ၢ်ဟဲထီၣ်လၢအဂၤတကလဲၤသးအသီတမံၤလီၤ. မ့ၢ်တၢ်ဒီသဒၢ global security လၢ Euro သ့ၣ်တဖၣ်န့ၣ် ကလီၤဆီဧါ ပတသ့ၣ်ညါဘၣ်. သနာ်က့လီၤလီၤဆဲးလၢတၢ်အိၣ်သးခဲန့ၣ် အဝဲသ့ၣ်အီၤဒ်န့ၣ် အိၣ်ဒၣ်လၢ currently အဖၢမုၢ်အံၤန့ၣ် တၢ်လၢအကဘၣ်မၤဝဲဒၣ်န့ၣ် အကဘၣ်မၤဝဲဒၣ်န့ၣ်လီၤ. ခဲခဲခဲန့ၣ်နီၤ Euro န့ၣ် မၤတၢ်မနုၤလဲၣ် Euro ဝဲလၢ sorry Germany မၤတၢ်မနုၤလဲၣ်နီၤ အဝဲ ကြေညာ လီၤဝဲဒၣ်လံနီၤ လီၤဆီဒၣ်တၢ် Germany နီၤ ခဲပကတဲ လီၤဆီဒၣ်တၢ် Germany န့ၣ် အဝဲသ့ၣ် budget မ့ၢ်နီၤ ဘၣ်မနုၤဃိလဲၣ် တၢ်ဒီသဒၢသုးမုၢ်ဂီၢ်မုၢ်သ့ၣ်တဖၣ်န့ၣ် နကလိၣ်ဘၣ်စ့အါမး ဒီးဟ့ၣ်ဝဲဒၣ်အ reason န့ၣ် ခီဖျိသးလၢ Russia အတၢ်အိၣ်သးလၢကဒုးဝဲဒၣ်ပှၤ ကဒုးဝဲဒၣ် Europe ဘၣ်သ့ၣ်သ့ၣ်တၢ်ဒုးဟီၣ်ခိၣ်သၢဘျီဘျီကကဲထီၣ်မ့ၢ်ဧါ လၢညါန့ၣ် Germany Nazi ဒုးလိာ်သးဒီး Soviet နီၤ လီၢ်ခံခဲခဲန့ၣ် အဒိ ဘၣ်သ့ၣ်သ့ၣ် Germany ဒီး Russia ကဒုးလိာ်သးသီတဘျီဒီး လၢညါန့ၣ် ပှၤခံဖုဒုးလိာ်သး သးပတဲမ့ၢ်နီၤ သနာ်က့ Russia နၢၤမ့ၢ်နီၤ ဖဲန့ၣ် ဒီးခဲခဲအံၤဒုးမ့ၢ်ဒုးသီဘျီမုၢ်နၢၤလၢပတသ့ၣ်ညါကလီၤဆီဝဲဒၣ်တစဲးဖိ ဒီးအဝဲ Germany န့ၣ် ခဲခဲတဲဝဲဒၣ် သူဝဲဒၣ်စ့နီၤ budget န့ၣ်လၢ Euro အစ့န့ၣ် အကကွဲၢ် 7 ကလီၢ်ဘျဲၣ် ဘူၣ်ကထီၣ်ဘၣ်ညါလၢအကကွဲၢ် 8 ကလီၢ်ညါ စ့ Euro အကကွဲၢ် 7 ကလီၢ်ဘျဲၣ်န့ၣ် billion စးလဲၣ် 700 billion နီၤ ယဆိကမိၣ် 700 billion ဖဲန့ၣ် လၢကသူဝဲဒၣ်လၢကျိၣ်စ့သ့ၣ်တဖၣ်လၢကမၤဆူၣ်ထီၣ်ဝဲဒၣ် က get ready သးလၢသုးမ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤ ဒီးအကမၤထီၣ်ဝဲဒၣ်သုးတကလီၢ်နီၤ လၢညါန့ၣ် ဒ်သိးပတဲန့ၣ် Germany န့ၣ် အဝဲ တဆိကမိၣ်ဝဲဒၣ်လၢကမၤအါထီၣ်သုးဘၣ် ဖဲဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ်နီၤ မၤစှၤလီၤသုး မၤစှၤလီၤတၢ်စုတၢ်ဝဲၤ မၤစှၤလီၤဝဲဒၣ် company လၢအတ့ဝဲဒၣ်တၢ်စုတၢ်ဝဲၤသ့ၣ်တဖၣ်န့ၣ်မ့ၢ်နီၤ သနာ်က့ခဲခဲဒ်တမ့ၢ်ဒ်သိးလၢညါလၢၤဘၣ် ဒ်သိးပတဲန့ၣ်မ့ၢ်နီၤ အဝဲအံၤ Friedrich Merz လၢကဲဝဲဒၣ် Germany ကီၢ်ခိၣ်ခဲတဂၤအံၤ အဒိမးပှၤတဂၤတပျံၤတၢ်နီတမံၤဘၣ် အတဒ်သိးလၢအပူၤကွံာ်တဂၤဘၣ် လၢ Olaf Scholz လၢအပူၤကွံာ်တဂၤန့ၣ် အပျံၤတၢ်ဖုးတၢ် တၢ်တဂၤတပျံၤတၢ်အါဘၣ်မ့ၢ်နီၤ လၢနထံၣ်ဝဲဒၣ်မ့ၢ်ကဟဲဖျါထီၣ်အခိၣ်သၣ်ဃံဖးဒိၣ်ဖးဒိၣ်ဂၤအံၤ အဝဲ တပျံၤတၢ်ဘၣ်မ့ၢ်နီၤ အဃိန့ၣ် ကမၤထီၣ်ဝဲဒၣ်သုးတကလီၢ်လၢက get ready ဝဲဒၣ်လၢ by 2029 2029 ဒီးကသူဝဲဒၣ်စ့အ billion 700 လၢ project န့ၣ် 200 ဘျဲၣ် project 200 ဘျဲၣ်စံးတၢ်န့ၣ် စ့သ့ၣ်တဖၣ်န့ၣ်နီၤ ကဟ့ၣ်လီၤဝဲဒၣ်လၢ company တခါဒီးတခါ တဖုဒီးတဖုလၢအဝဲသ့ၣ်တ့ဝဲဒၣ်တၢ်စုတၢ်ကဝဲၤဒ်သိးပတဲဝဲဒၣ်မ့ၢ်တ့ကျိချံတနီၤဒီးတ့ကျိချံ မ့ၢ်သးတ့ကါထဲးတဒူၣ်ဒီးတ့ကါထဲးနီၤ တ့မံစါတဒူၣ်ဒီးတ့မံစါ အပိစါယဲန့ၣ်မ့ၢ်နီၤ ကဟ့ၣ်လီၤဝဲဒၣ်လၢ project တခါခါဒီးဝဲလၢက get ready နီၤ အဃိန့ၣ် မ့ၢ်မၤတဂၤဒီးတကဲထီၣ်ခံဘၣ်နီၤ ကဘၣ်မၤသကိးဝဲဒၣ်လၢ company အဖျၢၣ်လၢအကယၤမး ဒီးအဝဲသ့ၣ်ကလီၤဆီဒၣ် Germany န့ၣ် က ready 2029 ဒီးအဝဲကမ့ၢ်ဝဲဒၣ် ကီၢ်လၢတဘ့ၣ်လၢအကကဲဝဲဒၣ်ဘိမ့ၢ်နီၤ ကကဲဝဲဒၣ်ဘိလၢယူရိးတခီပၤ လၢမုၢ်တနံၤတၢ်ဒုးမ့ၢ်အိၣ်ထီၣ်ဝဲဒၣ်လၢ တၢ်ဒုးသၢဘျီမ့ၢ်ဂ့ၤ တၢ်ဒုးလၢ Russia မ့ၢ်ဂ့ၤ တၢ်ဒုးမတၤမ့ၢ်ဂ့ၤအဂီၢ်န့ၣ်လီၤ. အဝဲတဲဝဲဒၣ်ဒီး ကြေညာ လီၤဝဲဒၣ်ရှဲရှဲပျီပျီဒီး အန့ၣ်န့ၣ်န့ၣ် တဲသကိးစ့ၢ်ကီးဝဲဒၣ်ဒီး အဲကလံးမ့ၢ်ဂ့ၤ France မ့ၢ်ဂ့ၤ တဘျုးဘျီလံ လၢအဝဲဘၣ်မနုၤဃိလဲၣ် Germany ဟီဒ်န့ၣ် တၢ်တဟ့ၣ်ဝဲဒၣ်အခွဲးလၢ အကတ့ဝဲဒၣ် nuclear န့ၢ်ဘၣ်မ့ၢ်နီၤ အမ့ၢ်သးတ့ဝဲန့ၣ်သ့ သနာ်က့အတ့ဝဲတန့ၢ်ဘၣ် အဖီခိၣ်န့ၣ်ဒီး မ့ၢ်အကဘီတၢ်သိၣ်တၢ်သီအတဘီဘၣ်ဟီဒ်န့ၣ် လၢခဲခဲန့ၣ် အဝဲဃ့ထီၣ်ဝဲဒၣ်လၢ France, France န့ၣ် အတၢ်အိၣ်မ့ၢ်ဧါ ဒီးအဲကလံးန့ၣ် အတၢ်အိၣ်မ့ၢ်ဧါ အဃိသတးန့ၣ်ဒီး အဝဲတဲသကိးဝဲဒၣ်လၢ France မ့ၢ်ဂ့ၤ ဒီးအဝဲဒၣ် အဲကလံးမ့ၢ်ဂ့ၤန့ၣ် ဒ်သိးလၢ ကဟဲဆီလီၤစၢၤန့ၢ်ကီး nuclear weapons warhead သ့ၣ်တဖၣ်န့ၣ်လၢ Germany အကီၢ်ဧါ ကဲန့ၣ်မ့ၢ်နီၤ ဒီးမ့မ့ၢ်ကွၢ်ခဲကဲလၢ Germany ဟီဒ်န့ၣ် အတၢ်အိၣ်လၢအမဲရကၤတၢ်လီၤ. ဘၣ်ဆၣ်သနာ်က့န့ၣ် အမဲရကၤဟီဒ်ဒီး ဒ်သိးပတဲန့ၣ်မ့ၢ်နီၤ ကဒံဒံကဒါဒါ ဒီးအဝဲအိၣ်ဒၣ်လၢအမဲရကၤစုပူၤလီၤ ဒီးမ့ၢ်ဝဲဒၣ်အမဲရကၤတၢ်ဒီသဒၢလီၤ. အဃိန့ၣ် တၢ်ဆၢတဲာ်န့ၣ် တအိၣ်ဝဲဒၣ်လၢယူရိးအစုပူၤဘၣ် တၢ်ဆၢတဲာ်အိၣ်ဝဲဒၣ်လၢအမဲရကၤစုပူၤလီၤ. စံးဒၣ်န့ၣ်နီၤ Germany အကီၢ်န့ၣ်နီၤ ကဲအမဲရကၤ nuclear ဟဲဆီလီၤသးက့ၤ ဒီးလၢအဝဲကဲအဲကလံးဒ်ကဟဲဆီလီၤနီၢ်က့ၤ France ကဟဲလီၤဆီလီၤနီၢ်က့ၤ ဖဲဒၣ်ဒိမ့ၢ်နီၤ လၢအဝဲသ့ၣ်တဲသကိးဝဲဒၣ်ဖၢမုၢ်ဒီးတဲမ့ၢ်ကဲထီၣ်ဒီးမ့ၢ်ဘၣ်သူၣ်ဘၣ်သးဒီး ပှၤမ့ၢ်ဟဲဆီလီၤသပှၢ်တၢၢ်န့ၣ် တလိၣ်ဘၣ်အိၣ်ခိးလၢအမဲရကၤဘၣ်နီၤ ဘၣ်မနုၤဃိလဲၣ် အဝဲတၢ်ဖံးဆၢလၢတၢ်ဘၣ်ယိၣ်လၢယူရိးအဂီၢ်န့ၣ် ဒိၣ်န့ၢ်အမဲရကၤဒံး ဘၣ်မနုၤဃိလဲၣ် တချုး နအိၣ်ခိးလၢအမဲရကၤမ့ၢ်တခွဲးဒၣ်မဲာ်ခွဲးဘၣ်န့ၣ် တကဲထီၣ်ဘၣ်အဃိန့ၣ် ဒ်သိးလၢနကစၢ်ကခွဲးဘၣ်မဲာ်ခွဲးအဂီၢ်န့ၣ် နကဘၣ်မၤသကိးဝဲဒၣ်ဖဲနယူရိး partner နယူရိးသိၣ်မှံၤသ့ၣ်တဖၣ်န့ၣ်အကျါလီၤ. အဃိန့ၣ်ဒီး စံးဒၣ်န့ၣ်ဒီး အလီၢ်မ့ၢ်အိၣ်လၢမ့ၢ်ဘၣ်ခွဲးမဲာ်ခွဲးလၢ အဝဲ မ့ၢ်ဘၣ်ခွဲးထီၣ်ဝဲဒၣ်မဲာ်ခွဲးလၢ nuclear ဒ်န့ၣ်နီၤ အဃိန့ၣ်န့ၣ် မ့မ့ၢ်အဲကလံးတၢ်ဒီး ကဲ တၢ်အိၣ်သးကဲလၢပယူရိးတခီအဆင်ပြေဘၣ်နီၤ အဲကလံးမ့ၢ်ဘၣ်ခွဲးဒီးခွဲးလီၤ တလိၣ်အိၣ်ခိးအမဲရကၤဘၣ် ပိၢ်စၢ်က့တဘျီဘၣ်ဒီး ဒီးအဝဲ France မ့ၢ်ဘၣ်ခွဲးဒီးခွဲးလီၤ ကဲတဘျီနီၤ အဝဲလၢပတဲဝဲဒၣ်ဘၣ်ဃးလၢ global security မ့ၢ်နီၤ အတမ့ၢ်ဝဲဒၣ်ထဲယူရိးအဂီၢ်ဘၣ် ဒီးအတမ့ၢ်ဝဲဒၣ် Germany အဂီၢ်ဘၣ် ကမ့ၢ်ဝဲဒၣ်ဟီၣ်ခိၣ်ဒီတဖျၢၣ် တၢ် security အဂီၢ် ပကိးဝဲလၢ deterrence deterrence န့ၣ်လီၤ. တၢ်လၢ deterrence န့ၣ် ပတဲလၢအဂ့ၢ်လၢပူၤကွံာ်တဘျီဘျီလံနီၤ. တၢ်လၢ deterrence န့ၣ် နထံကီၢ်နီၤ ထံကီၢ်တဘ့ၣ်လၢအမ့ၢ်အိၣ်ဝဲဒၣ်ဒီး nuclear လၢအကီၢ်ပူၤန့ၣ် ကဲဝဲဒၣ် deter စံးတၢ်န့ၣ် နခးမ့ၢ်ဂ့ၤ နတခးမ့ၢ်ဂ့ၤန့ၣ် ခီပညီ ပှၤကၠီၣ်ရၤယဲၢ်မး ဒ်သိးပတဲန့ၣ်မ့ၢ်နီၤ မ့ၢ်ဝဲဒၣ်ဆီလီၤဃာ်ဝဲဒၣ် nuclear ဒ်သိးလၢ တၢ်ဒီသဒၢတပတီၢ်လၢဒ်သိးလၢတၢ်မၤပျံၤမၤဖုးအီၤမ့ၢ်ဂ့ၤ တၢ်ကဒုးအီၤမ့ၢ်ဂ့ၤန့ၣ် ခီပညီတၢတၢတပတီၢ်န့ၣ် ပှၤကၠီၣ်အီၤမ့ၢ်နီၤ ပှၤပျံၤဘၣ်အီၤစ့ၢ်ကီးန့ၣ်လီၤ. အဝဲအံၤလၢ Germany မ့ၢ်ဂ့ၤ France မ့ၢ်ဂ့ၤ အဲကလံးမ့ၢ်ဂ့ၤ ဂုာ်ကျဲးစၢးဖီၣ်လိာ်စု လၢ global security သ့ၣ်တဖၣ်အဂီၢ် ဒီးလၢ Euro security အဂီၢ်မ့ၢ်ဂ့ၤ ဒီးအဝဲသ့ၣ်အကစၢ်အဂီၢ် security အဂီၢ်မ့ၢ်ဂ့ၤန့ၣ်လီၤ. အဝဲအံၤလၢပတဲဘၣ်န့ၣ်လီၤသးတကဲးဒံးမ့ၢ်နီၤ သမူသကိးနီၤ ပကကွၢ်ဝဲဒၣ်ဆူမဲာ်ညါတစဲးဖိ ဒီးတၢ်ဒုးဒုးကဝံၤအဂီၢ်ဒုးတလိၣ်မုၢ်လၢ်ဘၣ်ဒီး ဒုးဒံးဒုးဒံး ဒီး Russia ဒုးခးဝဲဒၣ် Ukraine အါတိၢ်အါယၤခဲခဲအံၤန့ၣ်လီၤ. ပကကွၢ်စၢၤကွၢ် ဒီးတၢ်ဘူၣ်တၢ်တီၢ်ဆူမဲာ်ညါလၢ Ukraine အဂီၢ်ကမၤဒီးအသးကဲလဲၣ်န့ၣ်လီၤ. အဝဲအံၤလၢပတဲဘၣ်လိာ်သးနီၤ မ့ၢ် Ukraine န့ၣ်ကန့ၢ်ဘၣ်ကီ GSSM ဧါ မ့ၢ်ကန့ၢ်ဘၣ်ကီ Tomahawk ဧါန့ၣ် ပတသ့ၣ်ညါလီၤတံၢ်စ့ၢ်ကီးဘၣ်န့ၣ်လီၤ. ဒီးတၢ်ဟူးတၢ်ဂဲၤခဲအံၤ ပံၤပူၤရၤမးဒီး Donald Trump န့ၣ်ကဲတၢ်မၤအါက့ၤ ဒီးလၢကီၢ်ချၢတကဲကဲ လၢကီၢ်ပူၤတကဲဒီး ကီၢ်ပူၤတကဲ တၢ်တမုာ်တၢ်တခုၣ်ဘၣ် တၢ်စံးတပျ့ၤစ့ၢ်ကီးဝဲဒီး government shutdown ပယၤဒီးမနုၤမတၤဒီဒူၣ်ဒီထၢလီၤ. ဒီးအမၤဒီးအ tariff တၢ်ခိတၢ်သွဲချါန့ၣ်ကဲန့ၣ် တရှဲတလဲစ့ၢ်ကီးဘၣ်နီၤ လၢကီၢ်ပူၤဒီးဘၣ်ဒုးတၢ်က့ၤ Donald Trump န့ၣ်နီၤ လၢကစၢ်ကီၢ်ပူၤဒီးဘၣ်ဒုးတၢ်က့ၤ လၢခီၣ်ဒီးဘၣ်ဒုးတၢ်က့ၤ လၢတၢ်ချၢဒီးဘၣ်ဂဲၤလိာ်ဝဲဒၣ်က့ၤ အဝဲအံၤလၢပတဲဘၣ်တၢ်သးဒီး ပကထံၣ်လိာ်ဒီးသးလၢတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုးလီၤ.